ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤ, ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကွၢ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. အဆိန့ၣ်ဒီးသးအိၣ်စံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုဟ့ၣ်ဂံၢ်ဘါ, ဒီးသုဆီၣ်ထွဲဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်, လၢသုကွၢ်မ့ၢ်ဂ့ၤ, သု share မ့ၢ်ဂ့ၤ, သု like မ့ၢ်ဂ့ၤ, ဒီးသု subscribe မ့ၢ်ဂ့ၤ, အဃိန့ၣ်ဒီးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသးဒီဖျၢၣ် ဒီးပှၤလၢတဒုးဘျးစဲတ subscribe သ့ၣ်တဖၣ် သုကဒုးဘျးစဲသုသး, ဒ်သိးဒီးတၢ်ကစီၣ်ပိာ်ထွဲထီၣ်ခံလၢ ပိာ်ထွဲထီၣ်ခံသ့ၣ်တဖၣ် လၢမ့ၢ်ဝဲထံဂုၤကီၢ်ဂၤတၢ်ကစီၣ်လၢကပာ်ဖျါသုမ့ၢ်ဂ့ၤ, ဒီးကီၢ်ခဲနဒၣ်ပူၤတၢ်သုးလီၢ်သုးကျဲတၢ်ကစီၣ်မ့ၢ်ဂ့ၤ, အဝဲမ့ၢ်ဒၣ်တၢ်ဃ့ကညးသုန့ၣ်လီၤ. ဒီးတနံၤညါအံၤန့ၣ် အဲၣ်ဒိးပာ်ဖျါန့ၢ်သု တၢ်ကစီၣ်အသီတခါ အဝဲဘၣ်ဃးဒီးလၢထံဂုၤကီၢ်ဂၤတၢ်ကစီၣ် အဝဲဘၣ်ဃးဒီးလၢကီၢ် Iraq နီၤ, အဝဲအံၤနီၤ ခီဖျိလၢ မ့ၣ်ပိၢ်ပိၢ်ထီၣ်ဝဲဒၣ်အဃိန့ၣ်, မ့ၣ်ပိၢ်ပိၢ်ထီၣ်ဝဲဒၣ်လၢတၢ်ဆါတၢ်ပှ့ၤအလီၢ်အဃိန့ၣ် ပှၤသံဝဲဒၣ်အဂၤ 30 အဝဲအံၤပကတဲဘၣ်သု ဘၣ်ထွဲဘၣ်ဃးဒီးလၢမ့ၣ်ပိၢ်ပိၢ်ထီၣ်ဝဲဒၣ်လၢကီၢ် Iraq နီၤ, အဝဲအံၤ တၢ်လၢအကဲထီၣ်သး လၢဆၢကတီၢ်ခဲအံၤန့ၣ်လီၤ. ဒီးတၢ်ကစီၣ်န့ၣ် တဲဝဲဒၣ်နီၤ မ့ၣ်ပိၢ်ဟဲပိၢ်ထီၣ်ဝဲဒၣ်လၢကျဲကပၤနီၤ, ကျဲကပၤခီဖျိလၢ အဝဲ ပှၤဆါတၢ်ပှ့ၤလီၢ် တၢ်ဆါတၢ်ပှ့ၤလီၢ်လၢပှၤဆါဝဲဒၣ်ကျဲခံကပၤလၢာ် အဝဲအံၤန့ၣ် တၢ်လၢတၢ်ပိၢ်ထီၣ်ဝဲဒၣ်န့ၣ် ခီဖျိလၢအအိၣ်ဝဲဒၣ်ဒီးတၢ်ပညိၣ်တိာ်ပာ် ဒီး အိၣ်ဝဲဒၣ်ဒီးတၢ်ပညိၣ်တိာ်ပာ် ဒီးအမ့ၢ်စ့ၢ်ကီးဝဲဒၣ် ခီဖျိလၢ ပှၤ တနံၤဃီလၢ အဝဲသ့ၣ်မၤပိၢ်ထီၣ်တနံၤန့ၣ် မ့ၢ်မုၢ်တနံၤလၢ ပှၤလဲၤဝဲဒၣ်ဒီဒူၣ်ဒီထၢ ခီဖျိလၢ ကတုၤဝဲဒၣ်လၢ နံၤသဘျ့ ဘၣ်မနုၤကမ့ၢ်ဝဲဒၣ် holiday အဃိန့ၣ် ခီဖျိလၢ ကတုၤဝဲဒၣ်လၢ holiday အဃိန့ၣ် အဝဲမ့ၢ်ဝဲဒၣ် တၢ်ဆါတၢ်ပှ့ၤလီၢ်လၢပှၤလဲၤဝဲဒၣ်အါအါဂီၢ်ဂီၢ် လၢတၢ်ဂ့ၢ်ဝဲန့ၣ်အဃိန့ၣ် အဝဲအံၤ ပှၤမၤပိၢ်ထီၣ်တၢ်ဖိသ့ၣ်တဖၣ် အဝဲမၤပိၢ်ထီၣ်ဝဲဒၣ်မ့ၣ်ပိၢ် လၢတၢ်န့ၣ်အဃိ ပှၤသံဝဲဒၣ်အဂၤ 30 ဒီးပှၤဘၣ်ဒိဘၣ်ထံးဝဲဒၣ်ဒီဒူၣ်ဒီထၢ, ဘၣ်မနုၤအဃိလၢပှၤဘၣ်သံဒီဒူၣ်ဒီထၢလဲၣ်နီၤ, ခီဖျိလၢ holiday နံၤသဘျ့အဃိန့ၣ် ပှၤအါဒံအါဂၤလဲၤပှ့ၤ လဲၤပှ့ၤအီၣ်ပှ့ၤအီ အဝဲအံၤ လၢ တၢ်ပိၢ်ထီၣ်ဒီးပှၤအါဒံအါဂၤန့ၣ်ဒီးဘၣ်လီၤဃံၤသံဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် Iraq အဝဲတၢ်အိၣ်ဆူၣ်အိၣ်ချ့ပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ဟဲပိၢ်ထီၣ်ဝဲဒၣ်အံၤန့ၣ် အဝဲအံၤ ဟဲကဲထီၣ်သးဖဲလၢ Wahilat နီၤ, အကဲဝဲဒၣ် Wahilat Market နီၤ, လၢ ဝ့ၢ် Sadr City နီၤ, အိၣ်ဝဲဒၣ်လၢ Iraq နီၤ, အဝဲအံၤ မ့ၢ်ဝဲဒၣ် အဝဲအံၤ Iraq အသုးမုၢ် ပာ်ဖျါထီၣ်ဝဲဒၣ်လၢလံာ်တၢ်ပာ်ဖျါန့ၣ်လီၤ. ဒီးတကတီၢ်အံၤန့ၣ်နီၤ အဝဲအံၤ ပှၤမၤတၢ်ဘၣ်ဃးလၢတၢ်အိၣ်ဆူၣ်အိၣ်ချ့ ခံဂၤန့ၣ်နီၤ အဝဲတဲဖျါထီၣ်ဝဲဒၣ် ပှၤသံဝဲဒၣ်အဂၤ 30 ဒီးပှၤဘၣ်ဒိဝဲဒၣ်ဒီဒူၣ်ဒီထၢခီဖျိလၢနီၤ မ့ၣ်ပိၢ်ပိၢ်ဖးထီၣ်န့ၣ်နီၤ ပိၢ်ဖးဝဲဒၣ်အသဟီၣ်ဆူၣ်နီၤ, ခီဖျိလၢအဝဲသ့ၣ်ပူန့ၢ်ဝဲဒၣ် တၢ်လၢ ကထုးဝဲဒၣ်တၢ်သဟီၣ်လၢပိၢ်ဖးဆူၣ်ဆူၣ်ဒိၣ်ဒိၣ်န့ၣ်နီၤ အဝဲ တၢ်ဂ့ၢ်ဝဲန့ၣ်အဃိ အဝဲအံၤန့ၣ်ဒီးတၢ်ပိၢ်ဖးန့ၣ် ပိၢ်ဖးသဟီၣ်ဆူၣ် ဒီးပှၤသံဝဲဒၣ်အါအါဂီၢ်ဂီၢ် ဘၣ်ဒိဝဲဒၣ်ဒီဒူၣ်ဒီဂီၢ်နီၤ အဝဲအံၤန့ၣ်ဒီး ပှၤလၢမၤတၢ်တၢ်ဆါဟံၣ်ခံဂၤနီၤ အဝဲဘၣ်တၢ်သံကွၢ်အီၤနီၤ လၢတၢ်ဂ့ၢ်တၢ်ကဲထီၣ်သးနီၤ ပှၤခံဂၤန့ၣ်နီၤ အဝဲ ဘၣ်တၢ်ဒိသမံသမိးဆၢကတီၢ်န့ၣ်နီၤ အဝဲတအဲၣ်ဒိးပာ်ဖျါထီၣ်အမံၤဘၣ်န့ၣ်လီၤ. အဝဲအံၤဘၣ်ဃးဒီးလၢ ကီၢ် Iraq နီၤ တၢ်ကဲထီၣ်သးလၢကတီၢ်ဒီး နၣ်ရံၣ်ဝဲအံၤနီၤ ကဲထီၣ်သးဖဲလၢ Monday နီၤ ဒီးတဲစ့ၢ်ကီးဝဲဒၣ်နီၤ အဝဲအံၤနီၤ တၢ်ပိၢ်ဖးန့ၣ် ဟဲကဲထီၣ်သး ဟဲကဲထီၣ်သးနီၤ တဲဝဲဒၣ်တချုးဒံးလၢနီၤ အဝဲသ့ၣ်အ holiday နီၤ အဝဲသ့ၣ်န့ၣ် holiday နီၤ holiday န့ၣ် ကမ့ၢ်ဝဲဒၣ် Monday ဧါ Tuesday ဧါနီၤ ကမ့ၢ်ဝဲဒၣ်လၢ Tuesday နီၤ ဘၣ်မနုၤလဲၣ် တၢ်ပိၢ်ထီၣ်ပိၢ်ထီၣ်ဝဲဒၣ်ဖဲ Monday နီၤ အဃိန့ၣ်နီၤ ဘၣ်မနုၤလဲၣ် ဖဲလၢ အဝဲသ့ၣ်မၤပိၢ်ထီၣ်ဒၣ်ဝဲန့ၣ်နီၤ မ့ၢ် တၢ်လီၢ်တတီၤလၢပှၤအါဒံအါဂၤလဲၤဝဲဒၣ်နီၤ ဒ်သိးပှၤလဲၤပှ့ၤတၢ်ဖိမ့ၢ်ဂ့ၤနီၤ အဝဲသ့ၣ်တဖၣ်န့ၣ် လဲၤဃုန့ၢ်ဝဲတၢ်ဟ့ၣ်နီၤ ဒ်သိးဒီးအဝဲသ့ၣ်ကမ့ၢ် holiday နံၤသဘျ့လၢကဟ့ၣ်လီၤသးတၢ်ဟ့ၣ်မ့ၢ်ဂ့ၤနီၤ လဲၤပှ့ၤအီၣ်ပှ့ၤအီပှ့ၤကူပှ့ၤကၤနီၤ ပှၤအါဒံအါဂၤလဲၤဝဲဒၣ်လၢတၢ်လီၢ်ဖဲန့ၣ်နီၤ အဃိန့ၣ်နီၤ အဝဲတၢ်ပိၢ်ဖးထီၣ်ဝဲဒၣ်န့ၣ်လီၤနီၤ ဒီးတဲစ့ၢ်ကီးဝဲဒၣ်နီၤ ဖဲလၢ တၢ်ပိၢ်ဖးဝံၤအလီၢ်ခံန့ၣ်နီၤ နကထံၣ်ဝဲဒၣ်နီၤ တၢ်ဖိတၢ်လံၤလၢတၢ်ပှ့ၤအီၣ်တၢ်ဆါသ့ၣ်တဖၣ်န့ၣ်နီၤ သလၣ်လီၤအသးဒီဒူၣ်ဒီထၢလၢဟီၣ်ခိၣ်ချၢခံန့ၣ်နီၤ ခီဖျိလၢတၢ်ပိၢ်ဖးအဃိန့ၣ်နီၤ ဘူးဝဲဒၣ်ဒီး အိၣ်ဝဲဒၣ်ဖဲပိၢ်ဖးဝဲဒၣ်တၢ်ဆါတၢ်ပှ့ၤလီၢ်အဃိန့ၣ်နီၤ တၢ်ဖိတၢ်လံၤသ့ၣ်တဖၣ်န့ၣ် ပြံပြါလိာ်သး သလၣ်လီၤသးပှဲၤလၢဟီၣ်ခိၣ်လိၤန့ၣ်လီၤ. ဒီး ပှၤဆါတၢ်ဖိတဂၤနီၤ အဝဲတဲဘၣ်စ့ၢ်ကီးဝဲဒၣ်နီၤ တၢ်ဘံၣ်တၢ်ဘၢလၢ တၢ်ပိၢ်ဖးန့ၣ်ဟဲကဲထီၣ်သး ဒီးအဝဲသ့ၣ်တဖၣ်န့ၣ် ခီဖျိတၢ်ပိၢ်ဖးဟဲကဲထီၣ်သးအဃိန့ၣ်နီၤ ဒီးပှၤဆါတၢ်ဖိသ့ၣ်တဖၣ်န့ၣ် အဝဲသ့ၣ်ဂုာ်ဟံးန့ၢ်က့ၤ ဖဲလၢတၢ်ပိၢ်ဖးဝံၤလီၢ်ခံန့ၣ် အဝဲသ့ၣ်ဂုာ်ဟံးန့ၢ်က့ၤအတၢ်ဖိတၢ်လံၤ တၢ်လၢအဂုာ်ဟံးဝဲန့ၢ်ဝဲသ့ ဂုာ်ဟံးဝဲန့ၢ်ဂုာ်ဟံးဝဲသ့သ့ၣ်တဖၣ်န့ၣ်လီၤ. ဒီးပသ့ၣ်ညါလီၤနီၤ ထံကီၢ်လၢန့ၣ်ဒီး ကမ့ၢ်ထံကီၢ်လၢ တၢ်ဖှီၣ်တၢ်ယာ်နီၤ ကဘၣ်မၤ ကမၤဘၣ်ကအီၣ်ဘၣ်အဂီၢ်န့ၣ် ဘၣ်မၤနးနးကျုၤကျုၤနီၤ ခီဖျိလၢတၢ်ပိၢ်ဖးအဃိန့ၣ်နီၤ အဝဲသ့ၣ်တၢ်ဖိတၢ်လံၤပျုၤပျါနီၤ ဘၣ်ဆၣ်ဒီးနီၤ ပှၤဆါတၢ်ဖိသ့ၣ်တဖၣ်န့ၣ်နီၤ တၢ်လၢဟံးဝဲန့ၢ်ဟံးဝဲသ့ထၢဝဲသ့ၣ်တဖၣ်န့ၣ်နီၤ အဝဲသ့ၣ်ဂုာ်ထၢဖှိၣ်ဝဲနီၤ တၢ်လၢပိၢ်ဖးဖျိးထီၣ်သ့ၣ်တဖၣ် တၢ်ဖိတၢ်လံၤလၢဖျိးထီၣ်သ့ၣ်တဖၣ်န့ၣ်လီၤ. နီၤ ဒီးတဲဝဲဒၣ်နီၤ တကတီၢ်ခဲအံၤန့ၣ်နီၤ လၢတၢ်ကစံၣ်ညီၣ်ဝဲဒၣ်နီၤ လၢပှၤလၢကဘၣ်ဟံးထီၣ်က့ၤမူဒါလၢအမၤပိၢ်ထီၣ်ဒၣ်န့ၣ်နီၤ အဝဲန့ၣ်တၢ်တထံၣ်န့ၢ်ဒံးဘၣ်နီၤ ဘၣ်မနုၤလဲၣ် အဝဲသ့ၣ်န့ၣ်ဒီးတကတီၢ်န့ၣ်ဃုသ့ၣ်ညါဝဲနီၤ ဘၣ်ဆၣ်ဒီးနီၤ အဝဲ Islamic group နီၤ Islamic State group နီၤ အဝဲသ့ၣ်န့ၣ်ဒီး တဲစ့ၢ်ကီးဝဲဒၣ်လၢနီၤ အတၢ်လၢအပိၢ်ထီၣ်န့ၣ် အလီၤဂာ်ဒ်သိးဒီး တၢ်လၢအပိၢ်ထီၣ်လၢညါတဘျီလီၤနီၤ အဝဲသ့ၣ်န့ၣ်ဒီး ကမ့ၢ်ဝဲလၢ Islamic Jihadi နီၤ အဝဲသ့ၣ်တဖၣ်န့ၣ် မၤဝဲဒၣ်န့ၣ်လီၤနီၤ ဘၣ်မနုၤလဲၣ်နီၤ တၢ်ပိၢ်ထီၣ်န့ၣ် တမ့ၢ်တဘျီဘၣ်နီၤ ပိၢ်ထီၣ်ဝဲဒၣ်မးမး ဒီးတၢ်ပိၢ်ထီၣ်သ့ၣ်တဖၣ်နီၤ တၢ်ဖိတၢ်လံၤနီၤ တၢ်က့ခီသ့ၣ်တဖၣ်န့ၣ် မ့ၢ်ဒၣ်တၢ်တမံၤဃီနီၤ အဃိန့ၣ် မ့ၢ်ဒၣ်စ့ၢ်ကီးတၢ်လီၢ်လၢပှၤတိာ်ပာ်ဝဲ ပညိၣ်တိာ်ပာ်ဝဲနီၤ လၢပှၤအၢပှၤသီသ့ၣ်တဖၣ် ကူၣ်ထီၣ်ဖးလီၤဝဲအလီၢ်န့ၣ်လီၤနီၤ ဒီးအဝဲ တကတီၢ်အံၤန့ၣ်နီၤ ကိတိာ်ခိၣ်ကျၢၢ်နီၤ လၢမ့ၢ် Mustafa နီၤ အဝဲပျဲလီၤဝဲဒၣ်နီၤ ဘၣ်ဃးဒီးလၢ အဝဲပျဲလီၤဝဲဒၣ်နီၤ ပှၤသုး သုးခိၣ်သုးနၢ်နီၤ လၢလီၢ်ကဝီၤဖဲန့ၣ်နီၤ လၢမ့ၢ် Federal Police နီၤ အဝဲကီၢ်ဒီဘ့ၣ်ပၢၤကီၢ်အခိၣ်နီၤ အဝဲနီၤ ကလဲၤဟံးန့ၢ်က့ၤ ကလဲၤဟံးထီၣ်ဖီၣ်ထီၣ်မူဒါနီၤ လၢတၢ်လီၢ်လၢ တၢ်ပိၢ်ဖးလၢ တၢ်ဆါတၢ်ပှဲၤလီၢ်နီၤ ဒ်သိးဒီး ကဃုထံၣ်နီၤ ကလူၤဖီၣ်န့ၢ်က့ၤဝဲပှၤလၢအမၤပိၢ်ထီၣ်တၢ်သ့ၣ်တဖၣ်နီၤ ဘၣ်ဆၣ်ဒီးနီၤ အဝဲ တကတီၢ်အံၤန့ၣ်နီၤ အဝဲ သုးအလံၤပာ်ဖျါ တဲထီၣ်ဝဲဒၣ်နီၤ တကတီၢ်အံၤန့ၣ်နီၤ အဝဲအံၤဒီးဘၣ်ဃးဒီးလၢတၢ်ဃုထံၣ်သ့ၣ်ညါက့ၤနီၤ တၢ်လၢဟဲပိၢ်ဖးထီၣ်နီၤ တၢ်လၢမၤပိၢ်ဖးထီၣ်တၢ်သ့ၣ်တဖၣ်န့ၣ်နီၤ တကတီၢ်အံၤအိၣ်ဒံးလၢတၢ်ဃုထံၣ်သ့ၣ်ညါက့ၤအဖၢမုၢ် မ့ၢ်မတၤတဂၤမၤလဲၣ်နီၤ အဝဲသ့ၣ်န့ၣ်ဒီးတသ့ၣ်ညါလီၤတံၢ်ဒံးဘၣ် အဝဲသ့ၣ်န့ၣ်ဒွးတယာ်လၢကမ့ၢ်ဒၣ် ပှၤတဖုလၢ လၢမ့ၢ် jihadi နီၤ အဝဲသ့ၣ်ဒွးတယာ်ဝဲ နီၢ်ဘၣ်မ့ၢ်တၢ်ပိၢ်ထီၣ်နီၤ မ့ၢ်ဒၣ် အလီၤဂာ်လိာ်သးနီၤ မ့ၢ်ဒၣ်တၢ်ပိၢ်ထီၣ်လၢ အတၢ်ဖိတၢ်လံၤန့ၣ် ဘၣ်တၢ်သူအီၤဒ်သိးသိးလၢအပိၢ်ထီၣ်လၢအပူၤကွံာ်န့ၣ်လီၤ. အဝဲအံၤနီၤ ဒီးတဲစ့ၢ်ကီးဝဲဒၣ်နီၤ တၢ်လၢအပိၢ်ထီၣ်ဝဲဒၣ်အံၤန့ၣ်နီၤ တမ့ၢ်ဝဲဒၣ်လၢတနံၣ်ညါအံၤအတီၢ်ပူၤနီၤ စးထီၣ်လၢ လါ January တုၤလၢလါ July န့ၣ်နီၤ အတၢ်ပိၢ်ထီၣ်န့ၣ် အိၣ်ဝဲဒၣ်သၢဘျီလံနီၤ တၢ်ပိၢ်ထီၣ်အိၣ်ဝဲဒၣ်သၢဘျီနီၤ ဘၣ်ဃးဒီးလၢတၢ်မၤဟးဂီၤဝဲဒၣ် တၢ်ဆါတၢ်ပှ့ၤလီၢ်နီၤ လၢ ဘၣ်ဃးဒီးလၢ Bengal နီၤ Bengal တၢ်လီၢ်နီၤ အဝဲဘၣ်ဃးဒီးလၢတၢ်မၤပိၢ်ဖးဝဲဒၣ်တၢ်ဆါတၢ်ပှ့ၤလီၢ်န့ၣ်နီၤ တနံၣ်ညါန့ၣ် အိၣ်ဒၣ်သၢဘျီလံနီၤ ဒီးတၢဘျီန့ၣ်နီၤ ဖဲဒၣ်လါ June နီၤ ပှၤ15ဂၤန့ၣ်နီၤ အဝဲဘၣ်ဒိဘၣ်ထံးဝဲဒၣ် ခီဖျိလၢ တၢ် ပိၢ်ဖးနီၤ အဝဲန့ၣ်ဘၣ်မနုၤလဲၣ် ခီဖျိလၢ ပှၤလဲၤပာ်ဝဲဒၣ်မ့ၣ်ပိၢ်နီၤ လၢတၢ်ဆါတၢ်ပှ့ၤလီၢ်အဖီလာ်နီၤ ဒီးတၢ်ပိၢ်ဖးထီၣ်ဝဲဒၣ်န့ၣ်နီၤ ပှၤဘၣ်ဒိဝဲဒၣ်15ဂၤ လၢတၢ်ဆါတၢ်ပှ့ၤအလီၢ်စ့ၢ်ကီးန့ၣ်လီၤ. ဒီးဖဲလါအ့ဖြ့ၣ်န့ၣ်နီၤ ပှၤ ခီဖျိလၢနီၤ အကဲဝဲဒၣ်ကါ ကါလၢအမၤပိၢ်ထီၣ်တၢ်နီၤ အဝဲဒ်သိးပှၤမၤပိၢ်ထီၣ်လၢကါသ့ၣ်တဖၣ်န့ၣ်နီၤ အဝဲ ပိၢ်ထီၣ်အဃိန့ၣ်နီၤ ဒီးပှၤသံဝဲဒၣ်န့ၣ်နီၤ လွံၢ်ဂၤနီၤ အဝဲလၢတၢ်လီၢ်ဝ့ၢ်တဝ့ၢ်န့ၣ်နီၤ အဝဲဒီး တဲစ့ၢ်ကီးဝဲဒၣ်နီၤ ဒီးတၢ်လၢ အဟဲ နီၤ တၢ်လၢအပိၢ်ဖးဟဲကဲထီၣ် တၢ်ပိၢ်ဖးတချုးဟဲကဲထီၣ်သးသ့ၣ်တဖၣ်န့ၣ် ခီဖျိလၢနီၤ အဝဲဒၣ် တၢ်ပိၢ်ဖးနီၤ အက့အခီတၢ်ဖိတၢ်လံၤလၢ ဘၣ်တၢ်သူအီၤ ဒီး ဘၣ်တၢ် ဘၣ်မနုၤလၢအဝဲသ့ၣ်န့ၣ် သူဝဲဒၣ်ကါနီၤ လဲၤပာ်ဝဲဒၣ်လၢ အပာ်ဝဲဒၣ်တၢ်ပိၢ်ဖးလၢကါပူၤနီၤ ဒီး ကါန့ၣ်လဲၤဖးဝဲဒၣ်လၢ လဲၤပာ်ဝဲဒၣ်ကါလီၤလၢတၢ်ဆါတၢ်ပှ့ၤလီၢ် လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ပိၢ်ဖးထီၣ် ဒီး ခီဖျိလၢတၢ်ဆါတၢ်ပှ့ၤလီၢ်ပှၤကညီဒီဒူၣ်ဒီထၢအဃိန့ၣ်နီၤ ပိၢ်ဖးထီၣ်အဃိန့ၣ်နီၤ ပှၤဘၣ်ဒိပှၤသံဝဲဒၣ်အါအါဂီၢ်ဂီၢ်နီၤ လၢမ့ၢ်တကတီၢ်ညါအံၤန့ၣ်လီၤ. အဝဲတၢ်ကဲထီၣ်သးလၢပှၤသံဝဲဒၣ်ဂၤ30 ဒီးပှၤဘၣ်ဒိဘၣ်ထံးဝဲဒၣ်ဒီဒူၣ်ဒီထၢန့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ ဖဲလၢ တၢ်ပိၢ်ဖးဖဲ မဟါဂီၤတနံၤ တၢ်ပိၢ်ဖးတၢ်မၤဒ်နီၤ ဟဲကဲထီၣ်သးအံၤန့ၣ်နီၤ အဝဲတချုးဝဲဒၣ်လၢကီၢ်ပဒိၣ်နီၤ တၢ်ဃုထၢ တချုးလၢကီၢ်ပဒိၣ်တၢ်ဃုထၢတချုးဘၣ်တခံလါနီၤ ဘၣ်မနုၤလဲၣ် အဝဲသ့ၣ်အကီၢ်ပဒိၣ်န့ၣ်ဒီး တၢ်ဃုထၢအိၣ်ဝဲဒၣ်ဖဲလၢ လါ October သီ 10နီၤ အဃိန့ၣ်အဒုဒီးအိၣ်ဝဲ August September နီၤ အဝဲန့ၣ် ခီဖျိလၢ တၢ်ပိၢ်ဖးန့ၣ်ဒီးတၢ်မၤကဲထီၣ်သးန့ၣ် ဟဲခီဖျိသးလၢကျဲဒ်လဲၣ် မ့မ့ၢ်အီၤဒု တအဲၣ်ဒိးဝဲဒၣ်လၢ တၢ်ဃုထၢသ့ၣ်တဖၣ်ကကဲတကဲထီၣ်ဘၣ်နီၤ အဝဲအံၤမ့ၢ်တၢ်ရဲၣ်တၢ်ကျဲၤဒ်လဲၣ်ဒ်လဲၣ်န့ၣ်နီၤ အဝဲအံၤ မ့ၢ်ဝဲဒၣ် အဝဲဒၣ်ဘၣ်ဃးဒီးလၢ Iran သုးမုၢ်သံၣ်ဘိ အဝဲတၢ်ပာ်ဖျါထီၣ်ဝဲဒၣ် ဘၣ်ဃးဒီးလၢတၢ်ပိၢ်ဖး လၢဟဲကဲထီၣ်သးလၢ တနံၤညါအံၤလၢ Monday န့ၣ်လီၤ. နီၤဒီးတဲစ့ၢ်ကီးဝဲဒၣ်နီၤ ဘၣ်မနုၤလဲၣ် ခီဖျိတၢ်ပိၢ်ဖးအဃိန့ၣ်နီၤ ပှၤအါဒံအါဂၤနီၤ ဘၣ် လီၤသးသမူဘၣ်လီၤမၢ်ကွံာ်ဝဲဒၣ်နီၤ ဒီး ပှၤလၢအအဲၣ်ဝဲနီၤ ပှၤလၢခိၣ်ဃၢၤမ့ၢ်ဂ့ၤနီၤ ဒီးမိၢ်ပၢ်ပုၢ်ဝဲၢ်သ့ၣ်တဖၣ်န့ၣ်ဒီး ပှဲၤဒီးတၢ်သူၣ်အုးသးအုးနီၤ ပှဲၤဒီးတၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်သူၣ်တမုာ်သးတမုာ် တၢ်သူၣ်ဘၣ်ဒိသးဘၣ်ဒိအါမးနီၤ ဒီးမ့ၢ်စ့ၢ်ကီးနီၤ ပဘူးပတံၢ်နီၤ ပပုၢ်ပဝဲၢ် မုၢ်ဂၢ်ဖါတံၢ်မ့ၢ်ပၣ်ဃုာ်လၢပှၤသ့ၣ်တဖၣ်အကျါန့ၣ်နီၤ အဝဲမ့ၢ်စ့ၢ်ကီးတၢ်တခါလၢကဲထီၣ်တၢ်သးဘၣ်ဒိ တၢ်သူၣ်တမုာ်သးတမုာ်နီၤ လၢတၢ်မၤဝဲဒၣ်ဖီခိၣ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ ဘၣ်ဃးဒီးလၢတၢ်မၤပိၢ်ထီၣ်ဝဲဒၣ်နီၤ တၢ်မၤပိၢ်ထီၣ် ဘီဖးဒိၣ်န့ၣ်နီၤ အဝဲန့ၣ်ဒီးလၢအပူၤကွံာ်န့ၣ်ဒီး ဘိဘိ တၢ်ကဲထီၣ်သးသ့ၣ်တဖၣ်န့ၣ်ဒီး ဘိဘိဝဲဒၣ်ကိးမုၢ်နံၤ လၢအပူၤကွံာ် နံၣ်လၢအပူၤကွံာ်သ့ၣ်တဖၣ်န့ၣ်နီၤ ဘိဘိဝဲဒၣ်ကိးမုၢ်နံၤဃၣ်ဃၣ်နီၤ ဘၣ်ဃးဒီးလၢအဝဲအံၤ နီၤ တကတီၢ်ညါတနံၣ်ညါန့ၣ်ဒီး ခီဖျိလၢ အဝဲသ့ၣ်တဖၣ်န့ၣ် လဲၤထီၣ်ဒုးဝဲဒၣ်လၢတၢ်ဒုးပျီဖဲခံ တၢ်ဒုးပျီအဃိန့ၣ်နီၤ အဝဲ တၢ်မၤပိၢ်ထီၣ်တၢ်သ့ၣ်တဖၣ်န့ၣ် စှၤလီၤက့ၤဝဲတစဲးတစဲးဖိနီၤ နီၤ ဒီးတဲဝဲဒၣ်နီၤ ဖဲလါ January န့ၣ်နီၤ ပှၤကညီအဂၤ 30 န့ၣ်နီၤ ဘၣ်တၢ်မၤသံအီၤလၢ တၢ်မၤပိၢ်ဝဲဒၣ် ဘၣ်မၤန့ၢ်ဝဲဒၣ်ဘီခံဖျၢၣ်နီၤ ဘီဖးဒိၣ်ခံဖျၢၣ်နီၤ အဝဲလဲၤမၤပိၢ်ဝဲဒၣ်လၢ ဖဲလၢပှၤကညီကတံာ်တူာ်အါအါဂီၢ်ဂီၢ် ဘၣ်ဃးဒီးလၢတၢ်မၤဝဲဒၣ်တၢ်ရၤလီၤတၢ်ကစီၣ်မ့ၢ်ဂ့ၤ တၢ်တဲဒၣ်လၢ radio မ့ၢ်ဂ့ၤ အလီၢ်ခၢၣ်သးနီၤ လၢ Bangladesh အဝဲလီၢ်ခၢၣ်သးနီၤ လၢတၢ်ဂ့ၢ်ဂ့ၢ်ဝဲန့ၣ်အဃိန့ၣ်နီၤ ပှၤအါဒံအါဂၤနီၤ ဘၣ်သံ ပှၤသံဝဲဒၣ်အဂၤ 30 ဒီး ပှၤဘၣ်ဒိစ့ၢ်ကီးဝဲဒၣ်ဒီဒူၣ်ဒီဂီၢ်န့ၣ်လီၤ. ဒီးအဝဲအံၤဘီဖးဒိၣ်ခံဖျၢၣ်န့ၣ်နီၤ ခီဖျိလၢလဲၤမၤပိၢ်ထီၣ်လၢ ပှၤအါဒံအါဂၤအစိၤအကျါနီၤ အဝဲန့ၣ်အီၤဒုဒီး ပှၤမ့ၢ်တသံဘၣ်ဒု အိၣ်ဝဲတသ့ဘၣ်နီၤ ခီဖျိလၢပှၤအါဒံအါဂၤအကျါအဃိန့ၣ်နီၤ အဝဲအံၤမ့ၢ်စ့ၢ်ကီးတၢ်တခါလၢပာ်ဖျါထီၣ်ဝဲ တၢ်ခါအံၤဘၣ်ဃးဒီးလၢ အပူၤကွံာ်နီၤ လၢလါ January နီၤ တယံာ်တဘၣ်နီၤ ပူၤကွံာ်စှၤလါနီၤ အဝဲအံၤ နီၤ အဝဲဘၣ်ဃးဒီးလၢကီၢ် Iraq နီၤ အဝဲအံၤတၢ်မၤပိၢ်ဖးနီၤ ဒီးပမ့ၢ်ကွၢ်ကဒါက့ၤလၢ နီၤ ထံကီၢ်သ့ၣ်တဖၣ်အံၤအကျါန့ၣ်နီၤ ဘၣ်မနုၤလဲၣ်အဝဲသ့ၣ်တဖၣ်န့ၣ်ဒီး ခီဖျိလၢ Islamic Jihadi နီၤ ပှၤသ့ၣ်တဖၣ်န့ၣ်နီၤ ပှၤမၤတၢထီၣ်တၢလီၤ ပှၤပူထီၣ်လီထီၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါအဃိန့ၣ်နီၤ တၢ်သံတၢ်ပှၢ်န့ၣ်အိၣ်ဝဲဒၣ်ကိးမုၢ်နံၤနီၤ တၢ်သံတၢ်ပှၢ်န့ၣ်အိၣ်ဝဲဒၣ်ထီဘိနီၤ ဒီးအဝဲအံၤမ့ၢ်စ့ၢ်ကီးတၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်တမုာ်သးတမုာ်န့ၣ်လီၤ. ဒီး အဂၤတခါန့ၣ်နီၤ အဲၣ်ဒိး ဟ့ၣ်ပလီၢ်စ့ၢ်ကီးနီၤ ဒီပုၢ်ဝဲၢ် လၢအိၣ်လၢဒဲကဝီၤပူၤမ့ၢ်ဂ့ၤ လၢကီၢ်ပယီၤမ့ၢ်ဂ့ၤ ယိၤကီၢ်မ့ၢ်ဂ့ၤနီၤ တကတီၢ်အံၤန့ၣ်ဒီး ပမ့ၢ်ကွၢ်ကဒါက့ၤလၢကီၢ်ပယီၤန့ၣ်နီၤ တၢ်ဆါ 19 န့ၣ်ဒီးအၢဒိၣ်မးနီၤ ဒီပုၢ်ဝဲၢ် တမ့ၢ်တၢ်လိာ်ခိၣ်လိာ်ကွဲဘၣ်နီၤ ထဲတမံၤလၢသုဘၣ်ပလီၢ်သုသးနီၤ နမ့ၢ်ကွၢ်ဒၣ်လၢတၢ်ကစီၣ်ပူၤန့ၣ်ဒီး ပှၤသံသ့ၣ်တဖၣ်န့ၣ်ဒီး ပှၤခူၣ်လီၤဝဲနီၤ နကွၢ်လၢ Facebook စ့ၢ်ကီး ပှၤပာ်လီၤဝဲပှၤသံလၢ မၠၣ်ဝတံၤဧါနီၤ တၢ်သ့ၣ်တဖၣ်န့ၣ် ပှၤဘၣ်တၢ်ဆါ 19 သ့ၣ်တဖၣ်န့ၣ် သံဝဲဒၣ်ဒီဒူၣ်ဒီဂီၢ်နီၤ ဒီပုၢ်ဝဲၢ် တၢ်ဆါ 19 နီၤ အဝဲတလိာ်ကွဲဒီးပှၤကညီဘၣ်နီၤ အဃိန့ၣ်ဒီး ပတဆၢမုၢ်လၢ်လၢ ပပှၤကညီဖိသ့ၣ်တဖၣ်န့ၣ်ဒီး ကဘၣ်ဝဲဒၣ်တၢ်ဆါဒီး ကသံဝဲဒၣ်လၢ တၢ်ဂ့ၢ်ဝဲဘၣ်နီၤ ဒီးအဂၤတမံၤနီၤ ပမ့ၢ်ကွၢ်ကဒါက့ၤစ့ၢ်ကီးလၢ ကီၢ်ပယီၤပူၤစ့ၢ်ကီးနီၤ ပှၤလၢဘၣ်တၢ်ဆါ 19 သ့ၣ်တဖၣ်န့ၣ် သံဒၣ်ချ့မးနီၤ ခီဖျိလၢအဝဲသ့ၣ်တဖၣ်န့ၣ် oxygen တအိၣ်ဘၣ်နီၤ ခီဖျိလၢအဝဲသ့ၣ်တဖၣ်န့ၣ် တဒိးန့ၢ်ဘၣ်ကသံၣ်ဒီသဒၢဘၣ်နီၤ ဒီးပမ့ၢ်ထိၣ်သတြီၤကဒါက့ၤကီၢ်ပယီၤဒီး ကိးမုၢ်နံၤဖဲန့ၣ်နီၤ တၢ်အိၣ်သးန့ၣ်ဒီးလီၤဆီဝဲဒၣ်ဒိၣ်မးနီၤ ပအိၣ်ပထိၣ်သတြီၤနီၤ ပကွၢ်ကဒါက့ၤနီၤ ပအိၣ်လၢလီၢ်ကဝီၤဖဲန့ၣ်ဒီး ပှၤကညီအိၣ်ဒၣ်လၢ 400, 500 နီၤ ပှၤဘၣ်ဝဲဒၣ်န့ၣ်ဒီး သၢပူန့ၣ်ဒီး ဘၣ်အိၣ်ခံပူ ကအိၣ်ခံပူဃၣ်ဃၣ်နီၤ ဘၣ်ဆၣ်ဒီး တၢ်သံတၢ်ပှၢ်န့ၣ်ဒီး တအိၣ်ဝဲဒၣ်ဘၣ်နီၤ ဘၣ်မနုၤလဲၣ် အဝဲန့ၣ်ဒီး ပှၤလၢအဘၣ်သ့ၣ်တဖၣ်န့ၣ်ဒီး ပထံၣ်သ့ၣ်ညါလၢကဘၣ်ဝဲဒၣ်နးနးဖှီၣ်ဖှီၣ်နီၤ, ဘၣ်ဝဲဒၣ်ကီကီခဲခဲလၢတူၢ်ဝဲတန့ၢ်ခီၣ်ကဲ တုၤလၢ ကဘၣ်လဲၤညီတၢ်ဆါဟံၣ်လၢကသါတသ့ ကဘၣ်ကသါလၢ oxygen န့ၣ်ဒီးတအိၣ်ဘၣ်နီၤ. ပမ့ၢ်ကွၢ်ကဒါလၢကီၢ်ပယီၤန့ၣ်နီၤ ပှၤလၢအဘၣ်သ့ၣ်တဖၣ်န့ၣ်ဒီး အါတက့ၢ်အဝဲသ့ၣ်လိၣ်ဘၣ် oxygen နီၤ အဝဲဒိးသန့ၤအသး ခီဖျိလၢတၢ်လီၢ်တၢ်ကျဲ တၢ်အိၣ်တၢ်ဆိးနီၤ တၢ်အီၣ်တၢ်အီသ့ၣ်တဖၣ်နီၤ အဃိန့ၣ်နီၤ ပဆၢ မုၢ်လၢ်လၢသုကအိၣ်ဒီးတၢ်ပလီၢ်ပဒီနီၤ တၢ်လိၣ်လဲၤတၢ်လိၣ်က့ၤလိၣ်ဟးထီၣ်မ့ၢ်တအိၣ်ဘၣ်န့ၣ်နီၤ ပဃ့ညါလၢသုကအိၣ်ဘၣ်လၢသုဟံၣ်သုဃီပူၤနီၤ သုကတဲာ်ကတီၤသုနီၢ်ကစၢ်ဒၣ်ဝဲနီၤ. ဘၣ်မနုၤလဲၣ်နီၤ ထံကီၢ်လၢန့ၣ်နီၤ မ့ၢ်ထံကီၢ်လၢအဖှီၣ်အဃိန့ၣ်နီၤ ကသံၣ်ဒီသဒၢတအိၣ်ဘၣ်နီၤ ပအိၣ်ဖဲဖဲန့ၣ်နီၤ ကသံၣ်ဒီသဒၢန့ၣ်ဒီး ပှၤအါဒံအါဂၤန့ၣ်ဒီး ဆဲးဘၣ်ကသံၣ်ဒီသဒၢနီၤ ဒ်သိးအိၣ်လၢန့ၣ်နီၤ ပှၤသ့ၣ်တဖၣ်န့ၣ် အဲၣ်ဒိးဆဲးကသံၣ်ဒီသဒၢဘၣ်ဆၣ်ဒီးတန့ၢ်ဆဲးဘၣ်ဘၣ်နီၤ ဖဲဖဲန့ၣ်နီၤ ပှၤပဒိၣ်သ့ၣ်တဖၣ်န့ၣ် မၢဝဲဒၣ်ပှၤဆဲးကသံၣ်ဒီသဒၢနီၤ ပှၤဘၣ်တနီၤကျါန့ၣ်ဒီး တအဲၣ်ဒိးဆဲးဝဲဘၣ်နီၤ အဃိန့ၣ်ဒီး တၢ်အိၣ်တၢ်သးဒီးသ့ၣ်တဖၣ်န့ၣ် ဆီတလဲခိၣ်ခံအသးနီၤ အဃိန့ၣ်ဒီး ပအဲၣ်ဒိးဟ့ၣ်ပလီၢ်က့ၤပဒီပုၢ်ဝဲၢ်လၢ အိၣ်လၢဒဲကဝီၤမ့ၢ်ဂ့ၤ အိၣ်လၢကီၢ်ပယီၤမ့ၢ်ဂ့ၤ အိၣ်လၢယိၤကီၢ်မ့ၢ်ဂ့ၤနီၤ သုကပလီၢ်သူၣ်ပလီၢ်သးနီၤ ဘၣ်ဃးဒီးတၢ်ဆါတဆံခွံအံၤနီၤ ဘၣ်မနုၤလဲၣ် ပတအဲၣ်ဒိးလၢ ပထံၣ်ဘၣ်လၢပပှၤကလုာ်အါဒံအါဂၤန့ၣ် သးသမူကဘၣ်ဟးထီၣ်ကွံာ်ဝဲဒၣ်လၢ တၢ်ဆါတဆံခွံဘၣ်နီၤ အဃိန့ၣ်ဒီး ပဃ့ကညးဘၣ်သုလၢသုကပာ်သူၣ်ပာ်သးနီၤ သုကတဲာ်ကတီၤဘၣ်က့ၤသုတၢ်အိၣ်ဆူၣ်အိၣ်ချ့နီၤ သုကတဲာ်ကတီၤဘၣ်သုနီၢ်ကစၢ်သးနီၤ တဘျီလၢ်လၢ်ဖဲလၢသုဟးထီၣ်န့ၣ်နီၤ သုတဘၣ်သးပ့ၤနီၣ်သု mask တဂ့ၤနီၤ အဃိန့ၣ် ကတဲာ်ကတီၤသုတၢ်အိၣ်ဆူၣ်အိၣ်ချ့နီၤ အဝဲမ့ၢ်စ့ၢ်ကီးယတၢ်ဟ့ၣ်ပလီၢ်နီၤ ဘၣ်မနုၤလဲၣ် ယကွၢ်တၢ်လၢတၢ်ကစီၣ်ပူၤ ဘၣ်ဃးဒီးလၢကီၢ်ပယီၤနီၤ အဝဲန့ၣ်ဒီး ပထံၣ်ဘၣ်ဒၣ်ပှၤသံသ့ၣ်တဖၣ်န့ၣ် အါအါဂီၢ်ဂီၢ်နီၤ မ့ၢ်တၢ်တခါလၢလီၤသးဘၣ်ဒိ လီၤတမုာ်သူၣ်တမုာ်သးဒိၣ်မးနီၤ ဒီးပပှၤကညီလၢကီၢ်ပယီၤပူၤစ့ၢ်ကီးန့ၣ်ဒီး တၢ်သံတၢ်ပှၢ်အိၣ်ထီၣ်ဝဲနီၤ ပကွၢ်နမ့ၢ်ကွၢ်လၢ Facebook သ့ၣ်နီၤ ပှၤပာ်လီၤဝဲနီၤ အဃိန့ၣ်ဒီး ပဃ့ကညးဘၣ်သုလၢ သုကတဲာ်ကတီၤသုသးနီၤ ခီဖျိလၢ ပူၤကွံာ်နီၤ အဝဲအံၤလၢ India န့ၣ်နီၤ တၢ်ဆါတဆံခွံန့ၣ်နီၤ ဘၣ်ပှၤညီပှၤသံဝဲဒၣ်ဒီဒူၣ်ဒီဂီၢ် ဒီးတကတီၢ်ညါအံၤန့ၣ်နီၤ ဟဲက့ၤကဒါလၢကီၢ်ပယီၤလံနီၤ အဃိန့ၣ်ဒီး ပလီၢ်သူၣ်ပလီၢ်သးနီၤ မ့မ့ၢ်လၢပဝဲပအိၣ်လၢကီၢ်မုၢ်နုာ်ဖဲအံၤန့ၣ်နီၤ လီၤကယၤလံနီၤ ခီဖျိလၢ ကသံၣ်ဒီသဒၢန့ၣ် ပှၤဆဲးဝဲဒၣ်လၢလၢပှဲၤပှဲၤလံနီၤ အဃိန့ၣ်ဒီး ပအဲၣ်ဒိးဟ့ၣ် ဘိးဒိးသ့ၣ်ညါဘၣ်က့ၤဒီပုၢ်ဝဲၢ်သ့ၣ်တဖၣ်န့ၣ်လီၤနီၤ ဒီးတၢ်ကစီၣ်တနံၤညါမ့ၢ်ဒၣ်ပှဲၤပှဲၤလီၤနီၤ အဃိန့ၣ် စံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲးနီၤ လၢသုကွၢ်မ့ၢ်ဂ့ၤ သု share မ့ၢ်ဂ့ၤ သု like မ့ၢ်ဂ့ၤနီၤ ဒီးသုဟ့ၣ်ဂံၢ်ဘါမ့ၢ်ဂ့ၤနီၤ အဃိန့ၣ် အဝဲအံၤမ့ၢ်တၢ်ဂံၢ်တၢ်ဘါလၢကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်နီၤ စံးဘျုးဘၣ်က့ၤသုအဒိၣ်အအါနီၤ လၢသုတၢ်ဆီၣ်ထွဲဟ့ၣ်ဂံၢ်ဘါန့ၣ်လီၤ. သု နီၤ အဲၣ်ဒိးဆၢဂ့ၤဆၢဝါဘၣ်က့ၤသုလၢသုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ သုကမၤန့ၢ်အီၤကဲပူၤဒုၣ်ပူၤဒါ သုကပူၤဖျဲးဒီးတၢ်ဆါတဆံခွံအံၤနီၤ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသု ကဒုးပူၤဖျဲးက့ၤသုဒီးတၢ်ကီတၢ်ခဲတၢ်နးတၢ်ဖှီၣ်တၢ်တြီမၤတံာ်တာ်ကလုာ်လုာ်အမျိုးမျိုးနီၤ မ့ၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါက့ၤသုလၢ ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး